တမူတကိးသ့ၣ်တဖၣ်နီၤ, တဟါညါအံၤ အဝဲယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤအမံၤအသၣ်တနီၤနီၤ, ပှၤဆှၢဃီၤတၢ်မၤစၢၤန့ၣ် အိၣ်ဝဲဒၣ်ခဲလၢာ်န့ၣ်သၢဂၤနီၤ, သၢဂၤန့ၣ် တိခိၣ်တဂၤန့ၣ် အဝဲဆှၢဃီၤဝဲဒၣ်စ့လိၤလိၤနီၤ လၢယ bank account ပူၤ, ဒီးအစ့န့ၣ်ဟဲနုာ်ဝဲဒၣ် 2 သီ 3 သီလံ ခီဖျိလၢ အဝဲတၢ်ဆၢကတီၢ်တအိၣ်လၢကပာ်ဖျါန့ၢ်အီၤဘၣ်အဃိသတးန့ၣ်ဒီး မၤတဘၣ်ဘၣ်, မၤဘၣ်ဃ့ဝံသးစူၤလိာ်သးလီၤနီၤ, ဒီးမ့မ့ၢ်လၢတနံၤညါအံၤဒီး တၢ်ဆၢကတီၢ်အိၣ်လံ, အဃိသတးဒီးန့ၣ်နီၤ ပှၤလၢအဆှၢဃီၤစ့တဂၤအံၤန့ၣ် အဝဲ တအဲၣ်ယကိးဖျါမံၤဘၣ်, ဘၣ်ဆၣ်သနာ်က့ဒီး မ့ၢ်ယကိးဖျါလၢတၢ်ကရၢကရိအမံၤ, ဒ်သိးလၢညါတဝီန့ၣ်လီၤနီၤ, ဆှၢဃီၤတ့ၢ်လံဝဲဒၣ်လၢညါတဘျီ, ဒီးပကိးဝဲဒၣ်လၢ Atomy Global Karen အဝဲဒၣ်တၢ်မၤလဲၤမၤကၤပှၤကညီအ business တခါနီၤ, အဝဲဒၣ်ဆှၢဃီၤဝဲဒၣ်စ့လၢယစုပူၤန့ၣ် 31,365 ဘး, 31,365 ဘးန့ၣ်လီၤ. ဒီးအဝဲစ့သ့ၣ်တဖၣ်အံၤန့ၣ် ပှၤဘၣ်မူဘၣ်ဒါန့ၣ် အဝဲဒၣ်မၢလီၤဃာ်ယၤ တဲဝဲဒၣ် စ့န့ၣ် 28,000 န့ၣ် မၢလဲၤဟ့ၣ်ဝဲဒၣ်တၢ်မၤစၢၤနီၤ, တၢ်လၢအလိၣ်တၢ်လၢအလဲၤသ့ၣ်တဖၣ်, အဃိသတးဒီးန့ၣ်ဒီး ယဆိကမိၣ်သးလၢစ့ 28,000 န့ၣ် ယကနီၤဖးန့ၢ်အီၤခံခါ, နီၤ တိခိၣ်တခါ 15,000 န့ၣ် ယဆိကမိၣ်သးလၢယကမၤစၢၤ အဝဲထံမူကျိအ border အတၢ်လိၣ်ဒံး နီၤ, မ့ၢ်ဝံၤဘျီန့ၣ် ခံခါတခါန့ၣ်ဒီး ယဆိကမိၣ်သးလၢ 13,000 န့ၣ် ယကမၤစၢၤဝဲဒၣ်မုၢ်ဂၤမၢလၢ်ကၠဲးအဒၢးနီၤ ဖဲကနဲစုန့ၣ်လီၤ. အဃိသတးဒီးန့ၣ် 15,000 လၢထံမူကျိ border နီၤ, ဝံၤဘျီန့ၣ် 13,000 န့ၣ် လၢမုၢ်ဂၤမၢလၢ်ကၠဲးအဒၢး ကဲဝဲဒၣ်စ့ 28,000 န့ၣ်လီၤ. ဒီးစ့လၢအိၣ်ပိၢ်က့ၤဝဲဒၣ် 3,365 ဘးတခါန့ၣ် အဝဲဒၣ်ဟ့ၣ်လီၤယၤနီၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် Atomy Global Karen business နီၤ, ပှၤကညီအမုၢ်ကျိၤဝဲၤကွာ်တခါနီၤ. အဃိသတးဒီးန့ၣ် ဒ်သိးဒီးယတဲတ့ၢ်လံလၢညါတဘျီအသိးနီၤ, အဝဲမ့ၢ်ဝဲဒၣ်ကညီအမုၢ်ကျိၤဝဲၤကွာ်တခါနီၤ လၢအဝဲဒၣ်ဆါတၢ်ပှ့ၤတၢ်အကလုာ်ကလုာ်လီၤ. အဃိသတးဒီးန့ၣ်ဒီး ဒီပုၢ်ဒီဝဲၢ်သ့ၣ်တဖၣ်နီၤ သုမ့ၢ်လိၣ်ဘၣ်ဘၣ်ဃးဒီး အဝဲဒၣ်တနၤခါနီၤ တၢ်ဃံတၢ်လၤ လၢပှၤပိာ်မုၣ်သ့ၣ်တဖၣ်အဂီၢ်နီၤ make up အ lipstick သ့ၣ်တဖၣ်န့ၣ် သုဆဲးကျိးဒီး Atomy နီၤ Global Karen အတၢ်ပီးတၢ်လီအတၢ်ဖိတၢ်လံၤသ့ၣ်တဖၣ်သ့ဝဲဒၣ်န့ၣ်လီၤ. လၢပိာ်မုၣ်ပိာ်မၢၤအဂီၢ်နီၤ လၢဟံၣ်ဖိဃီပူၤန့ၣ်ဒီး တၢ်ဖိတၢ်လံၤသ့ၣ်တဖၣ်အိၣ်စ့ၢ်ကီးနီၤ ဒ်သိးဒီး ဆါပၠၣ်လုၢ်ထံယၤနီၤ ဆါပၠၣ်ဆှုၣ်တၢ် တၢ်သ့ၣ်ဃၢၤလီခီဒ်န့ၣ်သ့ၣ်တဖၣ်နီၤ ခီပညီသုမ့ၢ်အဲၣ်ဒိးန့ၣ်ဒီး သုဆဲးကျိးသ့စ့ၢ်ကီးဝဲဒၣ်န့ၣ်လီၤ. ဒီးလၢအဂၤတဖၣ်ကဒီး ဘၣ်ဃးဒီးကသံၣ်ကသီစ့ၢ်ကီးအဝဲဆါဝဲဒၣ်နီၤ ကသံၣ်ကသီဒ်သိးဒီး vitamin C, vitamin B နီၤ B complex သ့ၣ်တဖၣ်နီၤ အဃိသတးဒီးန့ၣ် အဝဲဆါတၢ်ကလုာ်ကလုာ်လီၤ. ပမ့ၢ်တဲလၢတၢ်ကတိၤလၢလၢာ်န့ၣ် ဒီပုၢ်ဒီဝဲၢ်သ့ၣ်တဖၣ် သုမ့ၢ်လိၣ်ဘၣ်ကသံၣ်ကသီနီၤ ခီပညီပမ့ၢ်ပှ့ၤစၢၤန့ၣ်ဒီး တမ့ၢ်ပပှ့ၤစၢၤပှၤဂုၤပှၤဂၤဘၣ်န့ၣ်နီၤ ပပှ့ၤစၢၤပှၤကညီကဒဲကဒဲနီၤ ခီပညီန့ၣ်ဒီး ပမ့ၢ်မၤထီၣ်မၤထီလိာ်သး ပမ့ၢ်လဲၤပှ့ၤသကိးနီၤ ပတၢ်ပီးတၢ်လီနီၤ ကျိၣ်စ့သ့ၣ်တဖၣ်န့ၣ်ဒီး တလဲၤနီတဘိဘၣ်. အိၣ်ဒၣ်တၢ်ဝဲဒၣ်ကျိၣ်စ့သ့ၣ်တဖၣ်န့ၣ် ကဟဲက့ၤကဒါက့ၤလၢပပှၤကညီဖိနီၤ ကဲထီၣ်က့ၤဝဲဒၣ်လၢတၢ်ဘၣ်ဘျုးဘၣ်ဖှိၣ်လၢပပှၤကညီဖိသ့ၣ်တဖၣ်အဂီၢ်န့ၣ်လီၤ. ဝံၤဘျီန့ၣ်ဒီး တကးဒံးဘၣ်နီၤ အဝဲဒၣ်ဆါစ့ၢ်ကီးဒီး တၢ်အီၣ်တၢ်အီ ဒ်သိးဒီးမါမး ဒ်သိးဒီးသိ ဒ်သိးဒီး coffee သ့ၣ်တဖၣ်နီၤ ကိၣ်ဖိနီဖိ အဝဲအံၤန့ၣ်ဒီး သုလဲၤကွၢ်လၢ Atomy Global Karen အဝဲဒၣ်အတၢ်ဆါတၢ်ပှ့ၤအလီၢ်သ့န့ၣ်လီၤ. ဒီးယကိးအမံၤထဲဘျီန့ၣ် ယဆိကမိၣ်လၢသုတယာ်ဘၣ်လီၤ. လၢအဝဲဒၣ်နနုာ်လီၤကွၢ်လၢအ Facebook နာ်က့အိၣ်စ့ၢ်ကီးနီၤ. အဝဲန့ၣ်ပှၤဖံးတၢ်မၤတၢ်သ့ၣ်တဖၣ်န့ၣ် မ့ၢ်ဒၣ်ပှၤကူဖိပှၤကညီဖိလဲၤလဲၤန့ၣ်လီၤ. အဃိသတးဒီးန့ၣ် ပမ့ၢ်အဲၣ်လိာ်သးကွံလိာ်သးနီၤ ပဘၣ်ပှ့ၤစၢၤ မၤစၢၤလိာ်သးတၢ်ဖိတၢ်လံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်ပှၤတိခိၣ်တဂၤနီၤ. ဒီးဆူမဲာ်ညါတဂၤန့ၣ် အအံၤတဂၤအံၤနီၤ အဝဲဒၣ် ဆှၢဃီၤဝဲဒၣ်စ့န့ၣ် တိခိၣ်ယဆိကမိၣ်သးမ့ၢ်လၢအတဲလိာ်ခိၣ်တဲလိာ်ကွဲဒၣ်ဃီနီၤ စ့န့ၣ်ဒၣ် အခဲလၢာ်န့ၣ် အ dollar 30,000 ဝံသးစူၤ 30,000 ဝဲနီၤ စ့န့ၣ် လီၤလၢလၢ dollar 30,000 ညါနီၤ 30,000 န့ၣ် နလဲလၢစ့ယိၤန့ၣ် န့ၢ်ဘူးကတုၤတကလီဃီနီၤ 72,606 ဘးဒီးအစတၢ် 70 နီၤ. စ့သ့ၣ်တဖၣ်အံၤန့ၣ် အဝဲဒၣ် ပဒီပုၢ်ဝဲၢ်မုၣ်တဂၤ အဝဲဒၣ်ကဲပှၤလၢအဆှၢဃီၤဝဲဒၣ် အဆှၢဃီၤဝဲဒၣ်နီၢ်ကီၢ်န့ၣ် အဝဲဂုာ်ကျဲးစၢးလူၤဆဲးကျိးယၤ ကျဲအဘိဘိ ဘၣ်ဆၣ်နာ်က့ဒီးတဲသးတယာ်တဘၣ်ဘၣ်, ဒီးလၢခံဘျီန့ၣ်ဒီး အဝဲဒၣ်မၢန့ၢ်ဆီၣ်ခံဝဲအဖိသ့ၣ်တဖၣ်န့ၣ် မၢအတၢ်ဆဲးကျိးယၤ, အဃိသတးဒီးလၢခံလၢခံဘျီန့ၣ် အဝဲဒၣ်ဆဲးကျိးယၤန့ၢ်, တုၤမ့ၢ်လၢဆဲးကျိးန့ၢ်ဘျီန့ၣ်ဒီး အဝဲဒၣ်ဃ့ယၤ, ယမံၤယသၣ်လၢကဆှၢဃီၤကျိၣ်ဆှၢဃီၤစ့ ဒ်သိးဒီးယတဲန့ၣ်လီၤ တိခိၣ်ကျိၣ်စ့သ့ၣ်တဖၣ်နီၣ်ဂံၢ်အါန့ၣ် ယဆိကမိၣ်သးမ့ၢ်အမ့ၢ်တၢ်စံးအတၢ်အံၤ, တမ့ၢ်လၢဆှၢဃီၤဝဲဒၣ်လၢတၢ်မၤဘူၣ်မၤတီၢ်အကျိၤနီတဘိဘၣ်, အိၣ်ဒီးတၢ်တဲဝဲစ့သ့ၣ်တဖၣ်အံၤန့ၣ် တၢ်ကဆှၢန့ၢ်ဝဲဒၣ်ပှၤသၢဂၤတဲဝဲ, အဝဲဒၣ်တဲပယၤလၢ dollar, တိခိၣ်တဂၤန့ၣ်ဒီး မၢမၤစၢၤဝဲဒၣ် စီၤစီၤ လၢ dollar န့ၣ် 15,000 ပီၢ်တဲဝဲဒၣ်, ဝံၤဘျီန့ၣ် ခံဂၤတဂၤန့ၣ် အဲၣ်ဒိးမၤစၢၤဝဲဒၣ်စီၤဒါဖိ အဝဲဒၣ်တဂၤဃီလၢအလီၤမၢ် ပှၤလၢအတဲလီၤတၢ်ကစီၣ်တဂၤန့ၣ် အဲၣ်ဒိးမၤစၢၤဝဲစီၤဒါဖိန့ၣ် 10,000 စ့ၢ်ကီးလၢ dollar, 10,000 န့ၣ် အဝဲဒၣ်တဲဝဲဒၣ်ဟ့ၣ်လီၤစီၤဒါဖိမ့ၢ်တသ့ဘၣ်, အခီပညီန့ၣ်ဒီး ဟ့ၣ်လီၤက့ၤလၢအမိၢ်အပၢ်သ့ၣ်သ့တဲဝဲဒၣ်န့ၣ်န့ၣ်, ဝံၤဘျီန့ၣ်ဒီး အဝဲဒၣ်ဟ့ၣ်လီၤကဒီးယၤ 5,000 ပီၢ်, 5,000 ပီၢ်န့ၣ် အဝဲမၢလီၤဃာ်ဝဲဒၣ်ဒ်န့ၣ်, အဃိသတးဒီးစ့န့ၣ်ဒီး ခဲလၢာ်န့ၣ် 30,000 လၢ dollar န့ၢ်ဝဲဒၣ်လၢစ့ကၠိန့ၣ် 926,006 ဘးဒီးအစတၢ် 70, အစတၢ် 70 ခါန့ၣ်ဒီး လဲၤထုးထီၣ်တန့ၢ်ဘၣ်နီၤ, န့ၢ်ဘၣ်ဝဲဒၣ်ထဲ 926,006 ပီၢ်ဒီး 6 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်ဒီး ဒ်သိးဒီး အဝဲဒၣ်မၢလီၤဃာ်ယၤအသိး အဲၣ်ဒိးမၤစၢၤဝဲဒၣ်ပှၤသၢဂၤပၣ်ဃုာ်ဒီးယၤတဂၤ, အခီပညီယဘၣ်ဟံးက့ၤမူဒါလၢ အဝဲခံဂၤ လၢစီၤစီၤဒီးလၢစီၤဒါဖိန့ၣ် ယဘၣ်ကွၢ်ဆှၢန့ၢ်က့ၤအီၤ, အဃိသတးဒီးလၢစီၤစီၤန့ၣ်ဒီး ယ contact လိာ်သးဒီးသရၣ်မုၣ်လါစ့ဖီဝံၤလံ, ဒီးယဟ့ၣ်လီၤလၢ အဝဲသရၣ်မုၣ်လါစ့ဖီအစုပူၤဝံၤလံ 46,002 ပီၢ်, ယဟ့ၣ်လီၤဝံၤလံ. ဒီးမ့မ့ၢ်လၢစီၤဒါဖိတဂၤန့ၣ်ဒုး ယတသ့ၣ်ညါအမိၢ်အပၢ်ဘၣ်, အဃိသတးဒီးလၢစီၤဒါဖိအတၢ်န့ၣ် အိၣ်ဝဲဒၣ် 30,008 ပီၢ် လၢယစုပူၤ, အဃိသတးန့ၣ်ဒီး ဒီပုၢ်ဒီဝဲၢ်သ့ၣ်တဖၣ် သုမ့ၢ်သ့ၣ်ညါဘၣ်ဖုး စီၤဒါဖိအမိၢ်အပၢ် ဝံသးစူၤ သုဆဲးကျိးယၤ, ဝံၤဘျီန့ၣ်ဒီး သုမၢအတဲသကိးတၢ်ဒီးယၤတစဲးဖိ, ပဒီပုၢ်ဝဲၢ်မုၣ်တဂၤအံၤ အဲၣ်ဒိးမၤစၢၤ အဝဲဒၣ်ဒါဖိအဒူၣ်ဖိထၢဖိန့ၣ်လီၤ. အဃိသတးဒီးအဝဲန့ၣ်ဒီး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ် သုမ့ၢ်ထံၣ်ဘၣ်ဝံသးစူၤဆဲးကျိးကဒါက့ၤယၤနီၤ, ကျိၣ်စ့သ့ၣ်တဖၣ်န့ၣ်ဒီး ယကကွၢ်ဆှၢန့ၢ်က့ၤအီၤ ဖဲယဆဲးကျိး ဒါဖိအမိၢ်အပၢ်န့ၣ်မ့ၢ်လီၤတံၢ်လီၤဆဲးတဘျီမး, ခဲခါအံၤဒုးအိၣ်ပာ်စၢၤလၢယစုပူၤလီၤနီၤ, 30,008 ပီၢ်န့ၣ်, ဒီးမ့မ့ၢ်လၢယကစၢ်တၢ်ခီန့ၣ်ဒီး 150,006 ပီၢ်ဒီး 6 ဘး, 150,006 ပီၢ်ဒီး 6 ဘးဒီး မ့ၢ်တဲလိၤလိၤဒီး ဘၣ်စံးဘျုးစံးဖှိၣ်ဘၣ်ဒီပုၢ်ဝဲၢ်မုၣ်တဂၤဒိၣ်မးနီၤ, တၢ်ဆၢကတီၢ်ခါအံၤ မ့ၢ်ဝဲဒၣ်တၢ်ဆၢကတီၢ်လၢ ယဟဲအိၣ်ဂုာ်ယဖိလၢတၢ်ဆါဟံၣ်, ယဖိအိၣ်ဖျဲၣ်လီၤဝံၤဘျီန့ၣ်ဒီး ယဆိကမိၣ်သးလၢကက့ၤဘၣ်လၢမဟါလံ ဘၣ်ဆၣ်နာ်က့ဒီးတက့ၤဘၣ်ဒံးဘၣ်, ကသံၣ်သရၣ်တဲဝဲဒၣ်လၢယဖိန့ၣ်အလိၤဘီ, အဃိသတးဒီးန့ၣ်ဒီး ဘၣ်သူကျိၣ်သူစ့က့လီၤ. မ့ၢ်တဲလိၤလိၤဒီးစ့တခါဒီး ကဲထီၣ်တၢ်ဘျုးတၢ်ဖှိၣ်ဖးဒိၣ်တခါညါ, စံးဘျုးစံးဖှိၣ်ဘၣ်ဒိၣ်မးလီၤ လၢတၢ်မၤစၢၤ 150,006 ပီၢ်ဒီး 6 ဘး တဘျီညါအံၤ, အဝဲဒၣ်မ့ၢ်တပာ်ဖျါအမံၤအသၣ်ဘၣ်သနာ်က့ စံးဘျုးစံးဖှိၣ်အီၤလၢကလံၤကျါယါအံၤလီၤ. ယဆိကမိၣ်သးလၢအဝဲဒၣ်ဒီးကကွၢ်လီၤဒီးကထံၣ်လီၤဝဲဒၣ်ဒၣ်ခီ, အဝဲအံၤန့ၣ် ပှၤဆှၢဃီၤကျိၣ်စ့တဂၤလၢတပာ်ဖျါအမံၤဘၣ်, တၢ်လီၢ်တၢ်ကျဲနာ်က့တပာ်ဖျါယံဘၣ် ယသ့ၣ်ညါတခါလၢအဝဲဒၣ်အိၣ်ကီၢ်အမဲရကၤန့ၣ်လီၤ. မ့မ့ၢ်အမံၤဒ်လဲၣ်အသၣ်ဒ်လဲၣ်ခီန့ၣ် တတဲယၤဘၣ် ယကးဝံၤလံ. ကျိၣ်စ့န့ၣ် အဝဲမၢပှၤဆှၢန့ၢ်အီၤလီၤ. အကစၢ်န့ၣ်တဆှၢဝဲဒၣ်ဘၣ် မၢပှၤဆှၢအဃိသတးဒီး တမ့ၢ်အဝဲအမံၤဘၣ်, လၢပှၤဂၤအမံၤလီၤ. အဃိသတးဒီးန့ၣ်ဒီး စံးဘျုးစံးဖှိၣ်ဘၣ်အီၤဒိၣ်မး, ကျိၣ်စ့သ့ၣ်တဖၣ်န့ၣ် မ့ၢ်တၢ်မၤစၢၤလၢယဂီၢ်ဒိၣ်မးန့ၣ်လီၤ. မ့ၢ်ဝံၤဘျီဒီး ပဒီပုၢ်ဝဲၢ်ပှၤဆှၢဃီၤစ့လၢအကတၢၢ်တဂၤနီၤ အအံၤတဂၤအံၤန့ၣ် ယကိးလၢကၠီဆီဒံၣ်, ကၠီဆီဒံၣ်န့ၣ် အဝဲဒၣ် ထံၣ်ဝဲဒၣ်ယဖိခွါအိၣ်ဖျဲၣ်လီၤ ဒူဒူဆၢ, အဃိသတးဒီးအဝဲဒၣ်ဆှၢဃီၤဝဲဒၣ်စ့တၢ်မၤဘူၣ်တခါ, အဝဲဒၣ်ဆှၢဃီၤန့ၣ် တသံကွၢ်ယၤဘၣ်, ဒ်ညီနုၢ်အသိးန့ၣ် အဝဲဆှၢစ့ဝံၤမး အဝဲတဲကျၢၤက့ၤယၤ, ဒ်တၢ်တဘျီညါအသိး အဝဲဆှၢဝံၤမး အဝဲတဲကျၢၤယၤစ့ၢ်ကီး, အဃိသတးန့ၣ်ဒီး တသ့ၣ်ညါဝဲဒၣ်ဘၣ်နီၤ လၢယမံၤန့ၣ် ဘၣ်တၢ် block အီၤလံ လၢ Western Union န့ၣ်, အဃိသတးဒီးဖဲယလဲၤထုးထီၣ်စ့တနံၤန့ၣ် ယသံကွၢ်ဒ့မုၣ်လၢအမၤတၢ် ဖဲတၢ်လဲၤထုးထီၣ်စ့အလီၢ်တဂၤ, ယတဲအီၤနီၤ ပှၤ block ဃာ်ယၤဒ်အံၤ ကဘၣ်သူတၢ်ဆၢကတီၢ်ပှဲၤနံၤပှဲၤသီလဲၣ်, ပှဲၤလါလဲၣ် ကန့ၣ်မး, အဝဲတဲယၤ 6 လါမ့တမ့ၢ်ဘၣ်ခီန့ၣ် ပှၤကဘျီနၤတစိၤသးလီၤ တဲဝဲဒၣ်. အဃိသတးဒီး ယကနၣ်ဃီပှၤအံၤတၢ်မုၢ်လၢ်တအိၣ်လၢၤဘၣ်. မ့မ့ၢ်လၢ အဝဲဒၣ်လၢ Western Union တၢ်ဆှၢကျိၣ်ဆှၢစ့တခါန့ၣ်ဒီး ယဆိကမိၣ်သးလၢ လၢယဂီၢ်န့ၣ် ခံးဒိၣ်မးန့ၣ်လီၤ. ကၠီဆီဒံၣ်န့ၣ်ဒီး အဝဲဆှၢဃီၤဝဲဒၣ်စ့န့ၣ် လၢယစုပူၤ နွံမၢ တပီၢ် 58 ဘးဒီး 5 စတၢ်, 5 စတၢ်ခါဒီးထုးထီၣ်တန့ၢ်ဘၣ်နီၤ, န့ၢ်ဝဲဒၣ် နွံမၢ တပီၢ် 58 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် အဝဲဒၣ်မၢယဆှၢဟ့ၣ်မၤစၢၤဝဲဒၣ်လၢကတီၤထီၣ်က့ၤကီၢ်သူလ့ၤန့ၣ် သၢမၢ, သၢမၢန့ၣ်ဒုး ယသွီနုာ်န့ၢ်အီၤလၢအဝဲဒၣ် bank account နီၤ လၢပှၤဘၣ်မူဘၣ်ဒါသ့ၣ်တဖၣ်အစုပူၤဝံၤလံ, ဒီးယတဲကျၢ ဒ့မုၣ်တဂၤဝံၤလံလၢမဟါလံ, ဘၣ်ဆၣ်သနာ်က့ဒီး ဒ်သိးယတဲန့ၣ်လီၤ ယတဖးဖျါထီၣ်စံးဘျုးဘၣ်အီၤဒံးဘၣ်, ခီဖျိလၢယတၢ်ဆၢကတီၢ်တအိၣ်ဘၣ်, ဒီးယဆှၢန့ၢ်အီၤစ့ဒီးယဆှၢဝံၤလံ, အဝဲန့ၣ်ကတီၤထီၣ်က့ၤကီၢ်သူလ့ၤအဂီၢ် သၢမၢ, ဝံၤဘျီန့ၣ် စ့န့ၣ်အိၣ်တ့ၢ်က့ၤဝဲဒၣ် လွံၢ်မၢတပီၢ် 58 ဘး လွံၢ်မၢတပီၢ် 58 ဘးန့ၣ်ဒီး ကၠီဆီဒံၣ်တဲဝဲဒၣ် အဝဲမၤစၢၤဝဲဒၣ် ယဖိခွါအတၢ်အိၣ်ဖျဲၣ်လီၤတဘျီညါအံၤ, မ့တမ့ၢ်ဘၣ်ဃီန့ၣ် ယဖိခွါ အတၢ်ပီးတၢ်လီသ့ၣ်တဖၣ်, တၢ်သူတၢ်စွဲသ့ၣ်တဖၣ်လၢကဘၣ်သူအီၤအဂီၢ်န့ၣ်လီၤ. လွံၢ်မၢတပီၢ် 58 ဘး, တၢ်ဘျုးတၢ်ဖှိၣ်ဒိၣ်မးလီၤ. ကျိၣ်စ့သ့ၣ်တဖၣ်အံၤ ဒ်သိးယတဲန့ၣ်လီၤ, ကဲထီၣ်တၢ်မၤစၢၤလၢယဂီၢ်ဒိၣ်မး, တၢ်ဘျုးလီၤ. ဒီးလၢအဝဲအိၣ်တနံၤ သရၣ်မုၣ်လါစ့ဖီ ဟဲအိၣ်သကိးယၤ, ဒီးအဝဲဟ့ၣ်မၤစၢၤကဒီးယၤဖဲန့ၣ်သၢမၢစ့ၢ်ကီး, လၢယဖိခွါအဂီၢ်က့လီၤ. တၢ်ဘျုးတၢ်ဖှိၣ်လီၤ. အဝဲန့ၣ် ပကတဲတ့ၢ်မးတၢ်လၢ သရၣ်မုၣ်လါစ့ဖီန့ၣ် မ့ၢ်ပှၤလၢအသးဂ့ၤလီၤနီၤ, လၢယဟးပိာ်လီၤသးခံဘၣ်ဒီးအီၤ, အဝဲဒၣ်မ့ၢ်ပှၤလၢ ထုးထီၣ်ကျိၣ်ထုးထီၣ်စ့ထီဘိတဘိယူၢ်ဃီလီၤ. အဃိသတးဒီးန့ၣ် ဘၣ်ဘျီဘျီယတဲလိာ်ကွဲအီၤ ယဟးကွဲကြီတဘူၣ်ဘၣ်, ဘၣ်မတၤဒ်လဲၣ် ယမ့ၢ်ဟးကွဲန့ၣ် ယသ့ၣ်ညါလီၤ. အဝဲဒၣ်ဘၣ်ထုးထီၣ်စ့ထီဘိလီၤ. အဃိသတးန့ၣ်ဒီး တၢ်လိၣ်တၢ်လဲၤမ့ၢ်အိၣ်အါတက့ၢ် ယလဲၤကစုဒုတဂၤ ယကွဲအီၤတဘူၣ်လၢၤဘၣ်. ယကွဲဘၣ်အီၤတဘျီခံဘျီန့ၣ် တၢ်အစ့လၢတစှၤဘၣ်. ယထုးထီၣ်လၢတၢ်မၤဘူၣ်လၢပှၤဆှၢဃီၤလၢယစုပူၤန့ၣ် တမၢအဝဲထုးဒီးတမၢက့ၤ အဃိသတးအမၢအါဘျီဒၣ်အဝဲအတၢ်လၢအါက့ၤ, အဝဲန့ၣ်ဒီး အဝဲဟဲအိၣ်သကိးယၤ ဒီးမၤစၢၤကဒီးယဖိခွါဖဲန့ၣ် သၢမၢကဒီးက့ၤ, ဒီးလၢအပူၤကွံာ် ပဒီပုၢ်ဝဲၢ်ခွါတဂၤ အဝဲဒၣ်မၢလီၤဝဲဒၣ်တၢ်ဖိတၢ်လံၤ လၢယသကိးစီၤ Go Forward အအိၣ် ဒီးအစ့န့ၣ် အဝဲဒၣ်အိၣ်တ့ၢ်က့ၤဝဲဒၣ်တမၢယဲၢ်ပီၢ်, တမၢယဲၢ်ပီၢ်န့ၣ်ဒီး အဝဲဒၣ်ဒီပုၢ်ဝဲၢ်ခွါတဂၤန့ၣ် သူဝဲဒၣ် Facebook န့ၣ် ဘၣ်ယၤ Johnny Two, Johnny Two အဃိသတးဒီး အဝဲဒၣ် အစ့န့ၣ်အိၣ်တ့ၢ်က့ၤဝဲဒၣ်ဖဲန့ၣ်တမၢယဲၢ်ပီၢ်ဒီး ယဒိးန့ၢ်ဘၣ်ကဒီးဖဲန့ၣ်ကဒီး အဝဲဟ့ၣ်လီၤယၤနီၤ, ဟ့ၣ်လီၤယၤ တဲဝဲဒၣ်ဟ့ၣ်လီၤယၤလိၤလိၤလီၤ. တၢ်တဘျီန့ၣ်ဒီး ဘၣ်ဒီးဝဲအတီၤဖဲ လၢယကဘၣ်လဲၤထီၣ်လၢကံၢ်မဲနီၤ လၢ KTG ပှ့ၤကါ တၢ်တနံၤန့ၣ် ဘူးကဒီးက့ၤ အဝဲန့ၣ်ဒီး န့ၢ်ကဒီးသိပှ့ၤဖဲန့ၣ်ကဒီး တၢ်ဘျုးတၢ်ဖှိၣ်လီၤ. အဝဲန့ၣ်မ့ၢ်ဒီပုၢ်ဝဲၢ်သ့ၣ်တဖၣ် လၢအတၢ်မၤဘျုးမၤဖှိၣ်ဘၣ်ယၤ ယတသးပ့ၤနီၣ်အသွဲဘၣ်, တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲအံၤမ့ၢ်ဝဲဒၣ်တဟါညါအံၤ တၢ်ပာ်ဖျါ ဘၣ်ဃးဒီးကျိၣ်စ့သ့ၣ်တဖၣ်အဂ့ၢ်အကျိၤန့ၣ်လီၤ. ပာ်ဖျါဒုးသ့ၣ်ညါဆိတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.